မဆါအံၤ လါမ့ၤထီၣ် 27 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ကီၢ်ဆၣ် ကမိၢ်သဝီအမုၢ်လီၤနုာ် လါမ့ၤထီၣ် 27 သီ ဂီၤခီ 1 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးဝၣ်ထွဲကဘီယူၤတစိၤ အ jet fighter ခံစိၤ ဟဲတ့ၢ်လီၤမ့ၣ်ပိၢ်အဂီၤ 20 ဒီးလီၤတဲာ်လၢ ယ့ဘလူးအသုးတၢ်လီၢ်ကဝီၤကိးညါပူၤ ပိၢ်ဖးထၢၣ်အဃိ ပှၤသုးဖိအပိာ်မုၣ်ပိာ်ခွါသံကွံာ် 12 ဂၤဒီး ဘၣ်ဒိဘၣ်ထံးအဂၤ 20 လၢအဘျဲၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးဖဲ ရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် စနဲအဝ့ၢ်န့ၣ် လါမ့ၤထီၣ် 26 သီ ဂီၤခီအဆၢကတီၢ်စးထီၣ် သုးမီၤစိရိၤအသုးကဘီဖီခိၣ် Navy ကဘီဖီခိၣ်ပှၤသုးဖိခးလီၤတၢ်လၢကျိဖးဒိၣ် တ့ၢ်လီၤမ့ၣ်ပိၢ်လၢ drone တုၤလၢမုၢ်ဃ့ၢ်လီၤအဆၢကတီၢ်အိၣ်ဒီး လီၢ်ကဝီၤဖိအဟံၣ်ဒီးဝၤဆါတၢ်တၢ်လီၢ်ကဝီၤသ့ၣ်တဖၣ် မ့ၢ်အီၣ်ဟးဂီၤကွံာ်အိၣ်န့ၣ်လီၤ. ဖဲရခၢၣ်ကီၢ်စဲၣ် အဝ့ၢ်န့ၣ် သုးမီၤစိရိၤအသုး နမခ သုးကဘီယူၤသန့တၢ်လီၢ်ကဝီၤ လါမ့ၤထီၣ် 26 သီ ဟါခီ 3 နၣ်ရံၣ် မံးနံး 30 ဆၢကတီၢ်စးထီၣ်တုၤလၢဟါခီ 6 နၣ်ရံၣ်အဆၢကတီၢ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်ဒီး လီၤတဲာ်လၢဝ့ၢ်အကိးညါပူၤ အိၣ်န့ၣ်လီၤ. ဝၤဝ့ၢ်ဖိသ့ၣ်တဖၣ် အဝဲသ့ၣ်အိၣ်လၢတၢ်ပူၤသ့ၣ်တဖၣ်အကိးညါပူၤအဃိ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဆၣ်ကဆီတခီပၤ မတူၢ်ဘံၣ်အဝ့ၢ် လါမ့ၤထီၣ် 26 သီ ဂီၤခီနၣ်ရံၣ် 10 အဆၢကတီၢ် သုးမီၤစိရိၤအ jet fighter ဒီး အဝၣ်ထွဲကဘီယူၤဟဲတ့ၢ်လီၤမ့ၣ်ပိၢ်အဂီၤ 30 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လီၢ်သဲအသဝီအဖုကရၢ အလဲၣ်စခန်းအသဝီကိးညါပူၤ လါမ့ၤထီၣ် 26 သီ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်အိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် သရက်ချောင်း အဝ့ၢ်ဖီခိၣ် ထွဲဒီးသုးမီၤစိရိၤပှၤသုးဖိအသုးကျိၤန့ၣ် လါမ့ၤထီၣ် 26 သီအနံၤ လဲၤထီၣ်ဝဲလၢ ကျွဲစ့ၣ်အသဝီတခီပၤအဆၢကတီၢ် သုးပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မၠဲၣ်ကီၢ်ဆၣ် လ့ကတီၢ်အသဝီ ပလံတၢ်လီၢ်ကဝီၤတခီပၤ ထွဲဒီးသုးမီၤစိရိၤပှၤသုးဖိအသုးကျိၤန့ၣ် လါမ့ၤထီၣ် 26 သီအနံၤ လီၢ်ကဝီၤပှၤသုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ် 15 ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မ့ၣ်က့ကီၢ်ဆၣ် လါမ့ၤထီၣ် 26 သီအနံၤ မ့ၣ်က့အသဝီတခီပၤ သုးမီၤစိရိၤပှၤသုးဖိအသုးကျိၤခံကျိၤ ဟဲထီၣ်အဆၢကတီၢ်န့ၣ် SRF ကၠိဖိအသုးမုၢ်အပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. SRF အပှၤသုးဖိတခီပၤ ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. လၢတၢ်ဒုးအဃိ မၠ့ၣ်ငၣ်ဆၣ်အသဝီ ပၠ့ပ့ၣ်မီၣ်အသဝီ ဒူဖိသဝီဖိသ့ၣ်တဖၣ်န့ၣ် ဘၣ်ထွဲဒီးဃ့ၢ်မှံဟးဖျိးအိၣ်န့ၣ်လီၤ. မ့ၣ်က့ကီၢ်ဆၣ်လီၢ်ကဝီၤအကိးညါပူၤ ကၠိဖိအသုးမုၢ် SRF အခိၣ်အနၢ် ကိၣ်စၣ်တ့ၣ်ထိန့ၣ် မ့ၣ်က့ကီၢ်ဆၣ် ပအဖ ပလဖ သုးရ့ၣ်အပှၤသုးဖိတခီပၤ အတၢ်တဲအီၤလၢအဝဲခဲအံၤဆၢကတီၢ် သူၣ်ထီၣ်ဝဲတၢ်ပၢတၢ်ပြးအဃိ တလါအံၤအတီၢ်ပူၤ ခံခီယၢ်ဘး တၢ်ဖ့ၣ်ဆၢအိၣ်ထီၣ်ဒီးလါမ့ၤထီၣ် 26 သီအနံၤ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် SRF အခိၣ်အနၢ် ကိၣ်စၣ်ထိဒီး မ့ၣ်က့ကီၢ်ဆၣ် ပကဖ တၢ်ဒုးဂဲၤဃုာ်ဟံးန့ၢ်မူဒါ အခိၣ်အနၢ်ဒီး စကဲၣ် unit ဘၣ်မူဘၣ်ဒါသ့ၣ်တဖၣ်သ့ၣ် အဝဲသ့ၣ်ထံၣ်လိာ်အသးလၢ Zoom ဒီး တဲပီၣ်တဲပီတၢ်အိၣ်န့ၣ်လီၤ. တဲပီၣ်တဲပီတၢ်ဝံၤအလီၢ်ခံ ဘၣ်မူဘၣ်ဒါဒုးကၠိၣ်ဒီးဒုးဝၤတခီပၤအဝဲသ့ၣ် ဘၣ်ဃးလၢတၢ်ဘံၣ်ဘၢကဟံးန့ၢ်ဝဲဒီး ကထံၣ်လိာ်အသးလၢအညၣ်လဲၣ်အသဝီ တဲပီၣ်ဝဲဝံၤဒီး SRF ကိၣ်စၣ်ထိဒီး သဝီသးပှၢ်ဒီး ဒူဖိသဝီဖိသ့ၣ်တဖၣ် ဟါခီ 5 နၣ်ရံၣ်ဆၢကတီၢ် ကထံၣ်လိာ်အသးတၢ်လီၢ်ကဝီၤလဲၤဝဲအဆၢကတီၢ်န့ၣ် ကျဲတၢ်လီၢ်ကဝီၤဖဲမ့ၣ်က့ကီၢ်ဆၣ် ပအဖ ပကဖ အပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး သးပှၢ်ကိၣ်စၣ်ထိန့ၣ် က့ၤကိးဝဲ က့ၤဖီၣ်ဒီးက့ၤကိးဝဲအိၣ်န့ၣ်လီၤ. ဘၣ်တၢ်ဖီၣ် SRF အခိၣ်အနၢ်အဆၢကတီၢ်န့ၣ် သဝီဖိသ့ၣ်တဖၣ် ဟံးန့ၢ်ဝဲတၢ်ဘံၣ်ဘၢဘၣ်ဆၣ်သနာ်က့ ပအဖ ပကဖ တခီပၤ ခးဝ့ၤဝီၤဒၣ်လၢကျိအဃိ သဝီဖိတဂၤ အပိာ်ခွါတဂၤဒီးအပိာ်မုၣ်တဂၤန့ၣ် ဘၣ်ဒိဘၣ်ထံးအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် SRF အခိၣ် ကိၣ်စၣ်ထိန့ၣ် က့ၤဖီၣ်ဝဲလၢတၢ်လီၢ်ကဝီၤဖဲလဲၣ်န့ၣ် SRF အဖုကရၢတခီပၤတသ့ၣ်ညါဘၣ်ဒီး ဘၣ်ဃးလၢအသးသမူ တၢ်ဘံၣ်ဘၢတအိၣ်ဘၣ်အဃိ တဲမ့ၢ်အတၢ်က့ၤပျၢ်လီၤ အခိၣ်အနၢ်တဘျီဃီဒီး ခဲအံၤတၢ်ကဲထီၣ်အသးသ့ၣ်တဖၣ်န့ၣ် ကဘၣ်ဟံးန့ၢ်မူဒါ ကဘၣ် ဖ့ရှင်းဝဲဒီး ဘၣ်ဃးလၢတၢ်ဖီၣ်ဆူၣ်တၢ်တဘျီန့ၣ် အဝဲသ့ၣ်တခီပၤတတူၢ်လိာ်ဘၣ်ဝဲန့ၣ် SRF အဖုကရၢတခီပၤထုးထီၣ်တဲဖျါထီၣ်ဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.